ပှၤဟါလၢအဂ့ၤ ပုၢ်ဖိဝဲၢ်ဖိကိးဂၤဒဲးနီၤ, တနံၤညါအံၤဒီး အိၣ်လီၤကဒါသးလီၤလံ ပဟဲဟးလၢ အဝဲဒၣ် ပှၤအိၣ်တဂၤနီၤ, ဘၣ်သုအတဲတၢ်လၢပျၢၤမးနီၤ မ့ၢ်ဒိၣ်မးပှၤန့ၣ်, တဲတၢ်လၢပျၢၤကနၣ်မုာ်သံဧါ, ကွဲးဟးလၢသဝီဖျၢၣ်ပှၤမုာ်တပှၢ်လီၤ, အိၣ်လၢကညီကီၢ်ပူၤတဖၣ်လီၤ. အဃိန့ၣ် let's go, ပကလဲၤထံၣ်လိာ်သးဒီး အဝဲသ့ၣ်ဒီးမ့ၢ်အဝဲကမၤမတၤဒ်လဲၣ်နီၤ, ကဲ, ကွၢ်ပၠးဒ်နီၤ. အိ ဖုကလံၤဒီး, ဟါလၢအဂ့ၤ ဟါလၢအဂ့ၤ, ဝါ တိၢ်လိာ်သးလံနီၤ, ဝါ နမၤမတၤဒ်ဒီးလဲၣ်နလီၤမၢ်ပ့ၤ, နကတ့ထီၣ်မတၤဒ်လဲၣ် ဖုကလံၤဒီး, သးသံဝဲနၤထံးဝဲ, အံလိၣ်ဒီးဆါဘၣ်ညါ, ထးဟီန့ၣ်, အိၣ် ဘၣ်ဆူးသ့ခံဒံး, ဝါ လီၤမၢ်တဂၢၢ်လၢၤဘၣ်လီၤ. အဝဲပုၢ်ဝဲၢ်ဖိ, ဖုကလံၤဒၢဟံၣ်ဒုးအထူၣ်လၢဝါလီၤနီၤ, ဝဲဒုးနဲၣ်ပၠးသုစ့စ့လီၤဝဲ, နဃီဒၣ်ဒုးနကဘၣ်မၤတၢ်တမံၤ, ယဆိကမိၣ်ဒုးနကဘၣ်မၤတၢ်တမံၤတီတီ, ဘၣ်မၤဝဲယၤမ့ၢ်တမၤဘၣ်, ကဲဝဲလဲၣ်မ့ၢ်, ပှၤဝဲတိၢ်သးဖုကလံၤဒၢလံနီၤဝဲ, ပှၤသးပှၢ်ပြံအတိၢ်သးဘၣ်ဖးယံာ်လံ. ဒီးဖုကလံၤဒၢဟဲဟးနအိၣ်နီၤဒီး နမၤနီၢ်ပြဲးလံဧါန့ၣ်, မၤနီၢ်ပြဲး ဧါ, မၤပြဲးဒီး မၤပြဲးဒီး, အိၣ်ဝဲဒီး, ပှၤဖုကလံၤဒၢနဟံၣ်တဖျၢၣ်အံၤ ပယကွၢ်က့ၤတၢ်ပှၢ်လီၤ ပုၢ်ဝဲၢ်ဝဲကနဲၣ်ပၠးသု, အထူၣ်နီၤ အထူၣ်သဲး အဒါသဲး အဝဲတလၢ ထးနီဘိ အဝဲလၢထးနီဘ့ၣ်ဝဲ အိၣ်ဆှါလၢလၢလီၤပၢ, ယဃီနီၤ ပုၢ်ဝဲၢ်ဖိနီၤ, ပှၤနာ်က့အတၢ်ဒုးလီၤပှံလီၤပှီၤလၢာ်လံ ပုၢ်ဝဲၢ်ဖိ, ဟံၣ်တဖျၢၣ်ဒုး, ပှၤ အဝဲ ဟဲဟးဘၣ်လၢဖုကလံၤဒၢဒၢနီၤ, ပုၢ်ဝဲၢ်ဖိ, ဝဲပှၤဝဲ အအိၣ်ဒၣ်ယိယိလီၤ အိၣ်ဒၣ်ထးမဆါလီၤ, အဟံၣ်ဒုးလီၤဃိလီၤဃီလၢာ်လံနီၤ ပုၢ်ဝဲၢ်ဖိနီၤ, နကသ့ကစၢ်ကပျ့ၢ်ဂ့ၤထီၣ်ဝဲနၤပှၤ, ပှၤလၢ နဲၣ်ပၠးသုနီၤ ပှၤလၢ ပှၤမ့ၢ်အခီၣ်ဒုးထံဆး, ကၠီညၣ်ဖးကျၢၤညါယဲနီၤ, အိၣ် ဖုကလံၤဒၢဟံၣ်နီၤ ဝဲ ဖုကလံၤဒၢဟံၣ်, ပှၤထံဆးလီၤဝဲဒီး ပုၢ်ဝဲၢ်ဖိ မ့ၢ်ချုးဟဲအိၣ်တကိးသ့ နဟဲသ့လီၤဘၣ်နီၤဘၣ်ဟံၣ်, ယဟဲဖဲမုာ်တၢ်, ယမ့ၢ်ဟဲမၤတပြဲးတပြဲးန့ၣ် ယဟဲဖဲသီလၢလီၤ, ဒီး ဟဲထံၣ်လိာ်သးဒီးဖုကလံၤဒၢနီၤ မ့ၢ်အကသံနီၤလဲၤသ့ၣ်ညါဘၣ်, ပကသံကွၢ်မးနီၤ, ပှၤဟံၣ်လၢဃၣ်ဃၢၤဒိၣ်ဒီးဒီဒူၣ်ဒီး, မုၢ်ဂၤနမၤမနုၤလီၤန့ၣ် ယမုၢ်ဂၤလၢန့ၣ် မၤညါပှၤကိးယၤမ့ၢ် ဘၣ်လဲၤအီၣ်မ့ၤနၤမး, တၢ်မ့ၢ်နၤလီၤဝဲ, ပှၤပုၢ်ဝဲၢ်ဖိလဲၣ်, ပှၤဟးဒိးပၠးက့ၤသုဖုကလံၤဒၢဒၢနီၤ, ဝဲပုၢ်ဝဲၢ်ဖိအကဲဝါထူၣ်မးနီၤ, ဝါထူၣ်အတၢ်ကျၢၤ, အတၢ်ကျၢၤတဘျုးနံၣ်ညါ, နကွၢ်, နာ်က့လၢတထူၣ်ဒံးဘၣ်ဒီးအတၢ်ထူၣ်ခီၣ်ကျါလံနီၤ မၤသးတၢ်ဒ့ခံထီၣ်ဖးဒိၣ်ညါနီၤ, လဲၤထူၣ် ပှၤ, နာ်က့ကစၢ်ကတ့ဘၣ်ထီၣ်ဂ့ၤယဲနီၤ, ဝါဒီဖျၢၣ်မးလီၤ ဟံၣ်ဖျၢၣ် တ့ဘၣ်လိာ်, အတၢ်ထူၣ်တဘျုးနံၣ်ယဲဘၣ်ဒီး ကစၢ်တဲဒၣ်ဖိန့ၣ် ဖုကလံၤဒၢဟံၣ်, အဃိန့ၣ်, ပုၢ်ဝဲၢ်ဖိ, မ့ၢ်ခဲဒဲးဟဲဟးအဝဲ, ပကဘၣ်လဲၤစးဘၣ်မး မ့ၢ်တဝီဖဲလဲၣ်ဖဲလဲၣ်မးနီၤ အအိၣ်တၢ်လီၢ်ဒီး, ပဘၣ်သံကွၢ်သံဒိးယဲမ့ၢ်ဧါ, ပှၤနတဲလီၤ နမ့ၢ်စဲးလီၤယၤ နသးစဲးပှၤနၤ, နအိၣ်တဝံၣ်တဝီလဲၣ်, နတဲမုာ်နီၢ်န့ၢ်နၤ, ဒီးဖိ ဘၣ်တဝီတခီန့ၣ် ပှၤဘၣ်သးဟဲဟးအိၣ်ယမၤတၢ်လီၢ်တၢ်ကျဲဘၣ်ဝဲတဟဲဘၣ်ဘၣ်, အ့ၣ်ဒီး, နတၢ်ဆ့ၣ်နီၤတပူၤဒီးဘၣ်ထးမ့ၢ်ဝဲလၢ် လဲၤထံၣ်ဒီးထးတအိၣ်နီတကုာ်ဒီး နဆ့ၣ်နီၤဘၣ်ကန့ၢ်ထးလၢ်, ဝါ, မ့ၢ်လီၤဒီးနဖိနမါဒူၣ်လဲၤဝဲလီၤ, ဟးလိာ်ကွဲအသး တၢ်မ့ၢ်တၢ်မၤအိၣ်ဝဲလီၤ, နကဃီမနုၤလဲၣ်န့ၣ်, ကတ့လိာ်ကွဲတၢ်တမ့ၢ်ယၤ, ပှၤ, သးမၤပြဲးမ့ၢ်ဧါ, ပှၤဖုကလံၤဒၢဒုးမၤမးမးလီၤနီၤ, ပှၤလီၤတံၢ်နၤဝဲဖုကလံၤဒၢ, ပှၤနလဲၤအိၣ်ယၤတုၤနီတဝီလၢၤဘၣ် နလီၤမၢ်ကၠိသးသံဘၣ်နၤဝဲညါ, ပှၤလဲၤတုၤလၢၤဘၣ်ဒီး တချုးတဝၣ်ဘၣ်အံၤ ချုးဘၣ် ချုးဘၣ်တၢ်, ပှၤဖုဖုဖိတဲသုတီတီလီၤ မ့ၢ်ဝဲနကွၢ်လၢအဟံၣ်, ထးတဘၣ်နီတဘိဘၣ် အိၣ်ဝဲထဲဝၣ်လဲၤလဲၤန့ၣ် အဝဲ ပှ့ၤတန့ၢ်ဒံးဘၣ်, ပှ့ၤတန့ၢ်ဒံးဘၣ်နီၤ, မၤဘိဝဲ မၤဘိဝဲကၠီ မၤယံာ်ယံာ်န့ၣ်န့ၣ်လီၤ, မၤဘိဘိလဲၣ် ယအိၣ်တဝီ ဒီးကၠီန့ၣ် တဟးဆှၢယုၢ်ဖးဒိၣ်နီၤဟါယၤ တၢ်ချံအီၤယၤ, ဟးဘၣ်နီၤဟးဘၣ်ဒီး, ဟးဘၣ်နီၤဟးဘၣ်နီၤ, ကဒါကတ့လၢ ဒံးဝၣ်, ဒံးဝၣ်ဒီးတၢ်အိၣ်ဒီးနလဲၤဟံး, ဃိးလၢဘိန့ၣ်, ဃိးနီၣ်ဘိ, အဘိယိယိန့ၣ် ဃိးနီၣ်ဘိ 20 မး, အမုၢ်ဘၣ်န့ၣ်အိၣ်လံ, တၢ်နါလၢယၤမ့ၢ်ယၤ, တၢ်မနုၤတမ့ၢ်ဒံးလၢအဒိၣ်ဘၣ် နဖးကွၢ်ဝဲယၤဖးဒိၣ်ညါနၤ, တၢ်န့ၣ်ဖးဒိၣ် ဆံးဘၣ် ယတၢ်ဆံးဆံးလီၤ အဃိနဲလီၤ, တဲလီၤယဟးမၤဝံၢ်ဆှါတၢ်ဘျီဘၣ်ဘၣ် မ့ၢ်ဘၣ် အမ့ၢ်ဆံးအီၤန့ၣ် အဝဲအံၤဘျီ, တၢ်ဝၣ်တမုာ်, အဝံၢ်ဆှါညီကျါ, အဝဲ, ပကတဲယၤလဲၣ်, အဝဲဝၣ်အခိၣ်သၣ်ကထံး, ခိၣ်သၣ်ကထံးဘၣ်နီၤနီၤ တၢ်န့ၣ်ဝံၢ်ဆှါန့ၣ်တဘၣ်ဒီး, ခိၣ်သၣ်ကထံးလီၤ, တနၢၤ, ယဲ, နတ့န့ၢ်လၢ, ဆဲးလၢတၢ်ဖိညီန့ၣ် ဒီးဆဲးတၢ်ဖိညီဒီး နဘၣ်တ့ဖးဒိၣ်န့ၣ်, တ့ဖးဒိၣ်န့ၣ်ဒီး, မ့ၢ်ကနၢၤယၤ, ဖဲ ဖုဃီတံၢ်အတၢ်လီၢ်လၢန့ၣ် အိၣ်တလိၣ်ယဲ အဟဲလီၤအီၣ်ထံကိးမုၢ်နံၤဒီး အကျိၤဘျ့ဘီ, အခီၣ်ညါသးပဲပဲနီၤညါ, ယဆိကမိၣ်လၢဒံးဒုးကဘၣ်ဝၣ်တၢ်ဟီတီတံၢ်ဒုး, မၤလၢ အဒိၣ်မး, ပှၤနာ်က့ဘၣ်မၤလၢအနီၢ်ကၢလီၤကျဲဝဲဟးပတီၢ်ညါ နီၢ်ခံကမဲာ်သၢကမဲာ်ဒုး, ဝဲပျီဒီး, ပှၤဘုဘှဲဘိဟဲတိလီၤသးဒီး, ဖုကလံၤဒၢလီၤတဟါညါ, ပှၤ ဖုကလံၤဒၢဒုး တၢ်ဖံးတၢ်မၤအါမးနီၤ ဘုဘှဲဘိနီၤ, ဝဲတချုးတဒါဘၣ် ဝဲတၢ်ဖံးတၢ်မၤအါ, ဘိဒ်ဟံၣ်ဖိဃီဖိယၤပှၤ, အလုၢ်အီၣ်ဖိလုၢ်အီၣ်မါ, ကျဲးစၢးလၢဖိမါဂီၢ် အဘိကလဲၣ် နတၢ်န့ၣ်အအိၣ်ပာ်ဒီခိၣ်လံဧါ, အံၤမ့ၢ်ဒံးတဒူၣ်ဒံးဧါ, အိၣ်ကမ့ၢ်ဧါ, အိၣ်ကမ့ၢ်ဧါ နတဲန့ၣ်, တဒူၣ်မ့ၢ်ဧါ, အိၣ်ကမ့ၢ်ဧါ, အိၣ်က, နဘၣ်တ့က့ၤအဘိခါ, အကျါမ့ၢ်ဧါ, အဘိကျါမ့ၢ်ဧါ, မ့ၢ်အိၣ်ဒီး ပှၤဝဲဖိအိၣ်ဟဲအိၣ်တကိးဖုကလံၤဒၢပှၤ ပှၤ ပုၢ်ဖိဝဲၢ်ဖိ, မ့ၢ်အဝဲကဒုန့ၣ် မ့ၢ်ဘၣ်သးမၤပြဲးန့ၣ်န့ၣ်, နတဲနတဝီဖဲလဲၣ် နတဝီဖဲလဲၣ်, တဲလီၤဘၣ်နတဝီကဲ, တဝီဖျဲၣ်ဒုး ပှၤကိးဝဲတဝီမီၤဖးသူထၣ်လီၤမး, မီၤဖးသူထၣ်, မီၤဖးသူထၣ် ကိးဝဲဒၣ် မီၤဖးသူထၣ်လီၤ, ကိးဝဲဒ်န့ၣ်မး, တခါအံၤဒုး အိၣ်လၢဟံၣ်ဒုးပှၤအိၣ်နီတဂၤဘၣ်မး, အိၣ်ယဲတဂၤလီၤ. ဒီးနဖိဒူၣ်မး လဲၤ Christmas ဧါ, ဘၣ်ဒီးလဲၤ Christmas တၢ်တနံၤညါ, တနံၤညါဝဲမၤ Christmas နီၤ, ဘၣ်ဆၢဘၣ်တီၤမၤ Christmas, ခဲအံၤဟီန့ၣ် ကနၣ်လၢ ကဃုအီၣ်ဃါတၢ် တၢ်ဖိတၢ်လံၤ ကဲမွဲ, ဃုအီၣ်ယုၢ်နီၤ, ဃုဆၢယုၢ်ဖးဒိၣ်, အဝဲ ယုၢ်ဖိလံၣ်ဖိမး, ကၠီဂၤဃုအီၣ်ယုၢ် ဘၣ်ဂ့ၤမး ဒီးပဲာ်သ့ၣ်ဘၣ်ဂ့ၤမး နသရၣ်လီၤတဂၤလီၤ သူဝဲကျိပှၤယဲယလီၤဘူၣ်ဘၣ်ဝဲယါတဂၤလဲၣ်, ယထံၣ်ဝံၤလံ ဒီးညၣ်တကဒိၣ်, ယပဲာ်အိၣ်ဝဲပလီၤနီၢ်က့ၤ, ယပဲာ်အိၣ်နီၤ ဖုဝဲဖိ ယပဲာ်အိၣ် အဝဲတၢ်လၢပဲာ်မဲာ်လဲၣ်မး, ဝဲန့ၣ်ဒုးမ့ၢ်ဘၣ်ဒီးတဘ့ၣ်တကပၤလီၤမး, ပဲာ်ဒိၣ်နၤလဲၣ်ဒံးဧါ ဝဲဖုဝဲ, ဒ်လဲၣ်ဒ်ဂ့ၤလီၤ, မ့ၢ်ဘၣ်တဘ့ၣ်မး မ့ၢ်ဘၣ်ဘၣ်ဒုးဘၣ်ဘၣ်မး, မ့ၢ်ဘၣ်ဒုးတဘ့ၣ်ဒုးအီၣ်အီၣ်သ့လီၤန့ၣ်, အဝဲဒီး မ့ၢ်ချုးမ့ၢ်ဒၣ်ဟဲလၢဖုကလံၤဒၢဒီး ပှၤယဲဟဲမုာ်တၢၢ်လီၤဟံၣ်ဖျၢၣ် တလံၣ်အီၤဘၣ်, အဝၣ်ဒီဖျၢၣ်လီၤဟံၣ်ဖျၢၣ်, ဖုဝဲဖိ, ဟံၣ်ဖျၢၣ်ဝၣ်ဒီဖျၢၣ်လီၤဝဲ, အိၣ်ဒၣ်ဖံဒါယိယိဖိလီၤနီၤ ခဲအံၤဒီး ဝဲကတ့ထီၣ်ဒံး, နဆဲးပဒဲးဂၤဒီး, ယုၢ်ဖးဒိၣ်လၢ်, ဝ့ၢ်, အကွီၢ်လဲၢ်ဂၤလၢဖုကလံၤဒၢနၤ, မမကွီၢ်မ့ၢ်အံၤလဲၣ်ယဲ, ကဲလီၤမမ, ကွီၢ်မ့ၢ်အံၤဘျီကဲထီၣ်ဝဲလဲၣ်, ပယဲယဝံတကဲလၢၤဘၣ်နၤဒီး, အဘ့ၣ်ဆံဘၣ်တယီၤဒံးဒီးနၤ, တၢ်ခါဘၣ်မၤမ့ၢ်ထီၣ်ကဲး, နကဘၣ်အိၣ်တုၤလၢညါ, အဝဲနကမၤလၢ, နမၤရီပၢၢ်နမၤလၢဝၣ်, မ့ၢ်ဝၣ်မးမၤမ့ၢ်ထီကဲဒံး, နတဲလီၤပှၤယုၢ်နာ်က့, ကၠီန့ၣ်ဆၢတဘၣ်လံဘၣ်, အကျၢဝဲနီၤဘၣ်ဒီး, တၢ်ပှၤကသံပှၤသ့ၣ်ညါလိာ်သးယဲနီၤ, သ့ၣ်ညါဝဲန့ၣ် ဘၣ်လိၣ်ဒီးခါ တၢ်ဘၣ်မၤဘူးနီတစဲးဘၣ်နီၤ, အတီၢ်နၤန့ၣ်, တၢ်ဘျီအိၣ်ဘၣ်နကဆိးတန့ၢ် နဝဲဃိးလီၤအံၤ, ဒ်နီၢ်လဲၤဘၣ်လီၤ, လဲၤတမးဒီး, စးလၢမူဝဲလီၤမၢ်ပ့ၤတထံၣ်နီတဘျီ, ခီဒီး Christmas တနံၣ်တဘျီလီၤ. မၤဒီနံၤမၤဒီနၤဝံၤလီၤ, လဲၤဒီနံၤလဲၤဒီနၤဝံၤလီၤသိး, လဲၤဘၣ်သးလဲၤ, လၢဝါသနာအိၣ်လီၤ, ဟးဘူၣ်မ့ၢ်ဟးတမုာ်, မုာ်အါဘၣ်မုာ်, က့မ့ၢ်အိၣ်လၢပျၢ်ဒီးက့, နတဲဝဲကွၢ်လၢသ့ၣ်ဘ့ၣ်သ့ၣ်လၣ်သ့ၣ်ကပၤနီၤ, တၢ်ဘျဲ ယထံၣ်နီၢ်ပာ်လံာ်မုၣ်လဲၣ်, နလံာ်မုၣ်တလံၤအဒုးကြၢးနၤ, နတဲလီၤမ့ၢ်ဧါ, ယတဲဘၣ်ယတဲယၤကါလီၤယၤန့ၣ်, အဝဲကတဲနၤလၢ ယၤဒုးကရၢဒီးနၤဒုးတဲဝဲလဲၣ်, တဲဒံးဘၣ်ယကစၢ်လီၤ, ယကတဲလၢအဝဲကြၢးလံမးယၤန့ၣ်, အဝဲဒီး အလံာ်မုၣ်ဒီးယၤန့ၣ်ကြၢးလံမးယၤဒီးတဲန့ၣ်, တၢ်သ့ၣ်မ့မ့ၢ်အလံာ်မုၣ်အီၤဒီး မ့ၢ်အကြၢးတကြၢးဒီး အတတဲဝဲနီတထံၣ်တဘၣ်မး နမ့ၢ်စးဒုးကတဲဝဲအသး, ဘၣ်စးဘျီနီၤ, ဘၣ်စးဘျီ ဘၣ်စးဘျီ နတစးဘၣ်ဒုးန့ၢ်ဘၣ်, နတစးဘျီအိၣ်ကျၢၤဝဲလဲၣ်မ့ၢ်ဧါ, အိၣ်ကျၢၤဝဲလဲၣ်, ဟးစးဒီးသ့ၣ်ဒီးဝၣ်လၢသ့ၣ်ကဘ့ၣ်ဝၣ်ကပၤလီၤဒီး ကစၢ်ဖိနီၤန့ၣ်, ကစၢ်ဖိဒီး ကးလၢတၢ်အဲၣ်တၢ်ကွံဝဲ မၤလၢသ့ၣ်ထူၣ်ဝၣ်ဘ့ၣ်ဝၣ်ကပၤလီၤ တၢ်မုၢ်ဂၤက့ၤဟီၣ်တကဲနၤ, အဒိတဲဝဲဒီး ကလီၤနီၤ, လၢဒုးယကွၢ်ဒီး လံာ်မုၣ်ဒုးဘၣ်ဒီးကလိၤညါ ကဘၣ်လိၤညါလီၤတကဲးဖိနီၤ. တၢ်လူၢ်ခိၣ်န့ၣ်ဒၣ် အတ့ဒံးဖု တၢ်တ့ကိးခိၣ်ခံခိၣ် ဝဲတၢ်ကဲတၢ်ခံဂၤဒုးဒီဖိဖးလီၤဒီး တၢ်ခးမနုၤဒုးချံလီၤ, RPG ကျံ တဲဘၣ်ကလၢတၢ်ချံ အတ့တၢ်တ့တၢ်ဒိၣ်န့ၣ် အိၣ်တနံၤ အဝဲတၢ်ဒံးဖီမၤန့ၢ်ထိၣ်ကူရၤအံၤဒီး ယသူမ့ၢ်နံၤနဟးဆဲ မ့ၢ်မုာ်ဘၣ်ဒီး နတ့ကွၢ်ကွၢ်တဘၣ် တၢ်န့ၣ်နဟးဆဲကွၢ်ကွၢ်လီၤ နဟးတၢၢ်ဂ့ၤ ဒီးမ့ၢ်ဘျဲအီၤဘျီတၢၢ်ယၤ မၤသ့ဃာ်မး နဃးဆဲ နတကွၢ်ဒီးပှၤကွၢ်ဆူလၢနမၤ ကန့ၢ်တခွဲးသ့ၣ် ပှၤမၤဒ်န့ၣ်လီၤဘျီ မ့ၢ်ယဟ့ၣ်နၤတခွဲးဒူၣ်န့ၣ် မ့ၢ်ယဟ့ၣ်နၤတခွဲးဒူၣ်န့ၣ် နအီၣ်ဘၣ်နီတဘ့ၣ်ဝဲလဲၣ် ကမၣ်လၢကၠီဘျီ တၢ်တဒူၣ်န့ၣ် ကဒါလဲၤဆဲးလီၤလဲၣ် လဲၤဆဲးလၢမုၢ်ဂီၤလံ လဲၤကွၢ်လၢ ယထံၣ်ညါလံအိၣ်တဒူၣ်နၤ အဝဲထံလီၤသ့းထီၣ် အဝဲအိၣ်ပူၤချၢဖျၢၣ် အစံၣ်နုာ်လၢတၢ်ပူၤဖူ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  ဘၣ်လဲၤပတူၢ် ပတူၢ်ဘၣ် လၢဒ့ၣ်ဖိန့ၣ်ဘၣ်ဘျး မ ဆီၣ်လီၤဖဲပူၤနကဘၣ်ဘၣ်ဒၣ်, ထီၣ်ကျဲဃုဘၣ်ဝဲဆ့, အလဲၤတလၢကၠီၤနၤ, လဲၤမးယၤဂ့ၤ, မ့ၢ်အံၤဘျီ, ဝဲဟဲဝါဘူၣ်ဘၣ်အီၤ ဝါတၢ်က့ၤအိၣ်ဖဲအံၤမး, ဝဲထံၣ်ဝဲယဲဒၣ်န့ၣ်လၢကျိၤကျါန့ၣ်မ့ၢ်ဧါ, နတၢ်အံၤဒၣ်ဝဲတဂၤ, လၢန့ၣ်ဘျီမ့ၢ်ဧါ, နတၢ်အံၤဒၣ် ကဆီဒီဒုးမးဝါကရီဒံးဒီး နသ့ၣ်ပှၤခိၣ်သၣ်ခံလၢန့ၣ် နဲကၠူခိၣ်သၣ်ညါဒီး, ဘၣ်ဒွးယဲၢ်သၢ, တၢ်မဲာ်သးဒုးခါအံၤဒုး လီၤစဲးဒုးတ့ဘၣ်ဒံးဘၣ်, နတၢ်ယုၢ်တဲပြဲၢ်ဘၣ်ဒီး, ကဘၣ်တ့လၢဂီၤခဲတဂီၤနီတနံၤ, သွဲပာ်ဒံးတၢ်လီၤမး, ယကသိးန့ၢ်လၢအဘိဒ်သိးန့ၣ် တဲမကိးန့ၣ် နီၢ် 10, အခိၣ်ပှဲၤဆံလီၤ, ယကဟ့ၣ်နၤမး 80, ယဟ့ၣ်ပှၤညီလၢကိးဘျီ တံၤကိးဘျီသ့ ယဟ့ၣ်ယဲလံ, ယကစၢ်ဂီၢ်န့ၣ် ယပာ် 80 လီၤ, ယဟ့ၣ်လိာ်သးကစဲးအစဲးမးနီၤ, တၢ်ဃုအီၣ်ဃးအီၣ် ဒုးအီၣ်ဃုအီၣ် ဖိဆၣ်မၤဟုၣ်မးနီၤ, အဝဲ ယပုၢ်ဧါ ယဖိဒိၣ်ဧါန့ၣ် အက့ၤ ဘျီပာ်တ့န့ၢ်ယၤမး ယဟ့ၣ်နီၤလိာ်သးကစဲးကစဲးယါန့ၣ်, ကဟ့ၣ်နၤ 80 မး, လၢဟံးန့ၢ် ချုးမးသၢ, ချုးဒံးဘၣ်လံ, မ့ၢ်တချုးချုး ပှၤတၢ်မ့ၢ်သး ယအါမးခါတဘူၣ်အဒံးဒူၣ်န့ၣ် အဝဲမၤသးပှၤပာ်တၢ်စူၤကျါယဲၢ် အဝဲကျါယဲၢ်န့ၣ် မ့ၢ် ဝဲတပျၢ် ဘျီဝဲတပျၢ်, ယဲၢ်, နကျီဃ့ဃာ်န့ၢ်လၢဝါဆူၣ်န့ၣ်, ကျီဃ့ဃာ်န့ၢ်လၢဝါဆူၣ်တခါဒီး ယပှ့ၤထးဒၣ်ဝဲ, ဒီးအံၤဝါဆူၣ်ဒီးအံၤ ပှၤဘုဘှါဘီ မၤဖုကလံၤဒၢ ပှၤဝဲပှၤအီၣ်ယုၢ်လီၤတိၤလၢလံာ်ဖုကလံၤဒၢ ပှၤတ့ထီၣ်ဒံးခဲလဲၣ်, နၢ်ဟူအနီတဘျီယၤ, သးပှၢ်တဲကိၤဝဲ, ပနၢ်နၢၤတၢ်န့ၣ် အိၣ်လၢခံလီၤ, လၢတၢ်လီၢ်ခံလီၤ, ပနၢ်နၢၤ, ပနၢ်နၢၤတဂၤဃီဖဲဂၤမ့ၢ်ဝဲလဲၣ်, ပနၢ်လၢအနၢၤတၢ်န့ၣ်မး, ပနၢ်လၢအနၢၤ, ဆိပနၢ်နၢၤ နၢ်လၢနၢၤတၢ်န့ၣ် အိၣ်လီၢ်ခံလီၤ, အိၣ်လီၢ်ခံလီၤနီၤ. နတဲနမါဒ်ဟးဒၣ်ဟုၣ်နၤလံနီၤ, လဲၤခရံာ်အိၣ်ဖျဲၣ်လၢမဟါတလါလံန့ၣ်, လဲၤတၢ်ယံၤဝဲယၤ, တၢ်တဟးကျီကျီဘၣ်ယံၤအိၣ်ဖဲ ပှၤပုၢ်ဖိဝဲၢ်ဖိ အဝဲကနဲၣ်ပၠးသုဖုကလံၤဒၢတၢ်ဖံးအီၣ်မၤအီၣ်နီၤ, အဝဲအိၣ်ဒီး အိၣ်ဖံးအီၣ်မၤအီၣ်တကးဒံးဘၣ် ပှၤဆိဝဲထးမတၤတမ့ၢ်ဘၣ် အကဲအပျ့ၢ်ဘၣ်ဃးလၢ စဲးဖီကဟၣ်မနုၤဒ်လဲၣ် ပျ့ၢ်သ့မးနီၤ ကနဲၣ်ပၠးသုလံ ဘၣ်ဃးလၢစဲးဖီကဟၣ်စဲးက့စဲးခီတဖၣ်န့ၣ် တမ့ၢ်တၢ်ထးမတၤမးနီၤ အိၣ်လၢပှၢ်ကျါနာ်က့ၤသ့ၣ်န့ၣ် ပှၤလီၤသမံဘၣ်လၢပှၤတၢ်ဘၣ်ကူၣ်ဘၣ်ကူၣ်သ့လၢပှဲၤလီၤ မ့မ့ၢ်ဟံၣ်န့ၣ် သ့ၣ်တထူၣ်သ့ၣ်တက့တပၣ်ဘၣ်ခါန့ၣ် ပှၤယပုၢ်ပှၢ်ဖိ ယန့ၣ် ပှၤန့ၣ် ထံၣ်ဝဲဒီး ထူၣ်လဲၤလဲၤကွံာ်လၢကွံာ်လါဘၣ်ပၠးဝဲနီၢ်ဆါဒ် နကွၢ်မတၤလဲၣ်သ့ၣ်ညါဘၣ် အိၣ်ဘှံးအိၣ်ဘှံးအိၣ်ဘှံးဟါ, နယီၢ်ဒ့ဆါလၢာ်လီၤယၢ်, အိၣ်ဘှံးဘျီဘျီယံၤဧါ, မၤလဲၤလူၤတအိၣ်ဘှံးဘၣ်ဒီး သံဝဲသၢ, သံသံသံ ပှၤ ဟးလၢဖုကလံၤဒၢ ပုၢ်ပှၢ်ဖိ မုာ်မး ဒၢးဖျၢၣ်လၢပှၤကျါလီၤဆီကတၢၢ်လီၤ မုာ်တပှၢ်လီၤ နဟဲဟးပယၤဘၣ်, မ့ၢ်ယၤန့ၣ် ယဟဲမုာ်တပှၢ်လီၤ, ထီၣ်ဟံၣ်ပူၤန့ၣ်ဧါ ဖုကလံၤဒၢ, ထီၣ်န့ၣ်နီၤ ပှၤ, ဝဲမုာ်သံ, ဝါ ဟဲကီၢ်ယၤလၢယလၢဂဲၤ ဝဲဖးမုာ်နၤဝဲ ပှၤကညီဖိသၣ်မူဆးဆး ပှၤစၢၤစၢၤစၢၤ, ဖုကလံၤဒၢစၢၤ နထံၣ်ဝဲဒီး ဖုကလံၤဒၢစၢၤ, ပှၤလၢဝဲ, မၤတကွံာ် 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 ဘၣ်လဲၣ်, ဖျိးဒီး, ပှၤ, နလီၤမၢ်ပဲာ် နလဲၤအိၣ်တကိး အိၣ်တကံအိၣ်တကိးဘၣ်နီတဘျီလီၤ နလီၤမၢ်ပဲာ်လီၤ, ဒီး, တၢ်မၤလီၤတဝံၤ, နီၢ်န့ၣ်, သူၣ်ဝီဖျးအီၣ်တၢ် ယလဲၤကျီန့ၢ်တၢ်လီၢ်တဂီၤညါအံၤ နီၢ်နီၢ်ဘၣ်, ပလီၤတံၢ်ဒၣ်န့ၣ်, တၢ်လဲၤဃုအီၣ်တၢ်, ဃုန့ၢ်တၢ်ချံတၢ်သၣ်ဒဲး, ပှၤ, အ့ၣ် ဖိယီၤဘၣ်နဃဲၤဘ့ၣ်လီၤတၢ်, ဝၣ်ဘျီ ဖိလံၤဧါ, တၢ်ဂ့ၢ်ဝဲ, နဟးဃိဝၣ်ဘျီ, နက့ၤကၠီအီၣ်နီတဘိဧါ, အိၣ်လီၤအိၣ်, အိၣ်တဘိဒံးဘၣ်ဒီး, လဲၤအိၣ်, ပှၤဒိးဝၣ်ဘျီဖုလံၤ ဝဲကၠီ ယမ့ၢ်ချုးယကဟဲဝံၣ်မ့ၤနၤဘျီနီၤ, အိ စိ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 ဝဲ, တၢ်ဘျုးဖးဒိၣ်ကံ, ပဝဲဖိဝၣ်ဘျီဝဲ ပှၤအိၣ်ဒီးမ့ၢ်တဲခိၣ်မုၢ်နီၢ်လီၤနီၤ ပုၢ်ဝဲၢ်ဖိ ဟံၣ်ဖျၢၣ်ဒီးပၢ်တတီၢ်လၢယဲၢ်နကွၢ်ယဲၢ် ဝၣ်အထူၣ်အီၤဒီးဝၣ်, အမတၤဒုအီၤဝၣ် အခိၣ်အီၤဒီးဝၣ် ဝၣ်လဲၤလဲၤလီၤ တၢ်ယဲၢ် အဝဲသိးကၠိမတၤကၠိ, အဝဲထးမန့ၣ်ဖိမတၤဖိ ပာ်နီၣ်ဖျၢၣ်ပုၢ်ဝဲၢ်ဖိ, ပၢ်ဂ့ၤတပှၢ်လီၤ ဟံၣ်ဖျၢၣ် ယမ့ၢ်ချုးယမ့ၢ်တ့န့ၢ်ယၤလီၤ ယလီၤကီၢ်ဟံၣ်တၢးဝဲယဲၢ်, ယလီၤကီၢ်ကဲလီၤ, ပှၤဂ့ၤတပှၢ်လီၤပုၢ်ဝဲၢ်ဖိ ပုၢ်ဝဲၢ်ခိၣ် မ့ၢ်ချုးဟဲဟးလၢဖုကလံၤဒၢအိၣ်သ့နီၤ ပှၤ, မုာ်မုာ်မုာ်, ဝဲ ဖုကလံၤဒၢ ဖုကလံၤဒၢ ဖုကလံၤဒၢဒၢနီၤ, လၢပှဲၤလီၤ. ပှၤမ့ၢ်နီၢ်မုၢ်အိၣ်သး, အိၣ်တနံၤညါတလီၤတိၢ်လီၤဆီဝဲအိၣ်ဟးလိာ်ကွဲယၤနီၤ, လိာ်ကွဲဟးမူသူမးတဲဝဲ. ပှၤမုၢ်ဘၣ်ဘီ, တနံၤညါဒုး လီၤတိၢ်လီၤဆီတအိၣ်ဘၣ်, ဘၣ်ဒီးခရံာ်အိၣ်ဖျဲၣ်လါ မတၤဒုးလါဒီး မ်ခရံာ်အိၣ်ဖျဲၣ်ညီသးကဲ ကိးန့ၢ်သုတၢ်သူၣ်ဖှံသးညီနီၤ, မၤန့ၢ်အီၣ်ကဲ အဝဲဒၣ်ပိာ်တၢ်အၢတၢ်သီ, မၤထီၣ်ထီကိးဒံကိးဂၤနီၤ. ပၢ်, OK. ဘၣ်လီၤ ဘၣ်လီၤ battery. တထီၣ်နီတစဲးလံ, ဘၣ်လီၤလံ. နီၢ်နီၢ်ဂံၢ်ဘါကွဲးလံ. ကိးဆံသၣ်မံဒုဒီဒူၣ်, ကလီၤအီၣ်ပ့ၣ်, မ့ၢ်တဲန့ၣ် ဘၣ်ပိာ်နခံယဲၢ် ဘြ့ပျံၤခါဒံဧါ, ကနၤလီၤတၢ်ဒုး, ပာ်ဃာ်မူနီၤ. သူမွဲန့ၣ် နတၢ်န့ၣ်မ့ၢ်အိၣ်